ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, ဒီးနံၤညါအံၤဒီးတၢ်ဆၢကတီၢ်ဘၣ်ကဒီးလံလၢယကဘၣ်ဟဲပာ်ဖျါထီၣ်က့ၤကျိၣ်စ့သ့ၣ်တဖၣ်, ဒီးယတီၢ်ပာ်လၢယဆိကမိၣ်သးလၢယကပာ်ဖျါထီၣ်ခဲလၢာ်ခဲဆ့, တၢ်လၢအဟဲဝဲနုာ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲ တနံၤညါအံၤန့ၣ် ပှၤလၢအဆှၢဃီၤစ့န့ၣ် တဒူၣ်နီၤ, နီၢ်ကီၢ်န့ၣ် ဆှၢဃီၤဝဲဒၣ်ခံသီသၢသီလံ စ့န့ၣ် ပီၣ်ဟဲဝဲနုာ်လီၤ. ခီဖျိလၢစ့တဟဲဝဲနုာ်ဒံးဘၣ်အဃိသတးဒီး အပူၤကွံာ်ဒီးယဖးဖျါထီၣ်အမံၤအသၣ်တသ့ဒံးဘၣ်. ခဲခါအံၤန့ၣ် စ့န့ၣ်ဟဲဝဲနုာ်လံ. စ့ဟဲဝဲနုာ်အဃိသတးဒီးန့ၣ် ဖးဖျါထီၣ်အမံၤအသၣ်သ့လံန့ၣ်လီၤ. အဝဲအံၤန့ၣ် ပှၤဆှၢဃီၤစ့န့ၣ် ဆှၢသကိးဝဲဒၣ်ခံဂၤ, အမံၤမူသးတဂၤ ဒီးအမံၤ Andrew တဂၤ, မူသးန့ၣ်မၤစၢၤဝဲတပီၢ် 50, Andrew န့ၣ်မၤစၢၤဝဲဒၣ် 50, သီနုာ်ဃီၤဝဲဒၣ်လၢယ bank လိၤလိၤန့ၣ်လီၤ. န့ၢ်ဝဲဒၣ်လၢစ့ယိၤခဲလၢာ်န့ၣ် 43,064 ဘးဒီး 34 စတၢၣ်, 43,064 ဘးဒီး 34 စတၢၣ် ဒီးအဝဲဒၣ်မၢလီၤဃာ်ယၤလၢတဲဝဲမၢမၤစၢၤလၢတၢ်ကလဲၤအိၣ်သကိးသုးရ့ၣ် 101 အဂီၢ်န့ၣ် 35,000 ပီၢ်, အဃိသတးဒီးစ့ 35,000 ပီၢ်န့ၣ် ယပာ်ဃာ်ဝံၤလံ, ယနိးပာ်ဃာ်ဝံၤလံ, မ့ၢ်ဝံၤဘျီန့ၣ်ဒီး အိၣ်ပိၢ်က့ၤဝဲဒၣ် 8,064 ဘးန့ၣ် အဝဲဒၣ်ဟ့ၣ်လီၤယၤ, အဃိသတးဒီးအဝဲန့ၣ်ဒီး မ့ၢ်ပဒီပုၢ်ဝဲၢ်မူသးဒီး Andrew ခံဂၤ ဆှၢဃီၤသကိးဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီးစ့လၢပဒိးန့ၢ်ဘၣ်ဝဲဒၣ်ထဲလၢ တၢ်မၤစၢၤသုးရ့ၣ် 101 န့ၣ် စ့ဟဲဝဲနုာ်ဝဲဒၣ်ခဲလၢာ် လၢယစုပူၤဒီးလၢယသကိးအအိၣ် တကလးတမၢဒီးလၢယစုပူၤခဲလၢာ်ခဲဆ့န့ၣ် ပဒိးန့ၢ်ဘၣ်ဒၣ်တၢ်မၤဘူၣ် လၢပကလဲၤအိၣ်သကိး သုးရ့ၣ် 101 တဘျီညါအံၤန့ၣ် ခဲလၢာ်န့ၣ် 528,019 ဘး, 528,019 ဘးန့ၣ်လီၤ. အဝဲန့ၣ်တၢ်ဆၢကတီၢ်တနွံအတီၢ်ပူၤလၢပအိးထီၣ်တၢ်မၤစၢၤ, ဒီးတၢ်မၤစၢၤသ့ၣ်တဖၣ်န့ၣ် ဟဲဝဲနုာ်အါမး, ဒီးမ့ၢ်တဲလိၤလိၤန့ၣ် ယဆိကမိၣ်သးမ့ၢ်တပတုာ်ဘၣ်ဒီး အကလဲၤသးဒံးဖးယံာ်ညါ, အဃိသတးဒီးန့ၣ်ဒီး ဘၣ်ဃ့ဝံသးစူၤညီပှၤလၢ အဆှၢဃီၤတၢ်မၤဘူၣ်သ့ၣ်တဖၣ်န့ၣ် ဘၣ်တဲညါလၢဝံသးစူၤလီၤ, ဘၣ်လံ, ပှဲၤအံၤဘၣ်လံ, တၢ်ဘျုးလီၤဆှၢလၢတဂ့ၤဆှၢက့ၤခဲကၢၤတဘျီတဝီညါအံၤဘၣ်လံနီၤ, တၢ်ဘျုးဒိၣ်မးလီၤ, ဝံသးစူၤလီၤ. မ့ၢ်ပှၤအိးထီၣ်တၢ်မၤဘူၣ်မ့ၢ်အဒ်သိးယၤ, ကကါအံၤမ့ၢ်အိၣ်တဂၤဂၤ က့ယၤသ့ၣ်ညါဘၣ်, ဘၣ်ဃ့ဝံသးစူၤက့ၤပှၤလၢအကဆှၢဃီၤတၢ်သ့ၣ်တဖၣ်န့ၣ်, အနီၢ်ကီၢ်န့ၣ် ပနၢ်ဟူဘၣ်လၢပှၤအိးထီၣ်တၢ်မၤဘူၣ်န့ၣ်, ပှၤတဝီညါအံၤ တလၢပှဲၤဒံးဘၣ်နၤ, ပတၢ်န့ၣ်ယီၤဒံးတကလးဒံး, ပတၢ်န့ၣ်ယီၤဒံးခံကလးဒံး, ပတၢ်န့ၣ်ယီၤဒံးတဘျုးကလးညါ, ပန့ၢ်ထဲန့ၣ်လီၤ. မ့မ့ၢ်ယဲဒၣ်လၢယတၢ်တဂၤအံၤန့ၣ် ဘၣ်လံ, တၢ်ဘျုးလီၤ, ပှဲၤလံ, တလၢလံ, တၢ်ဘျုးဒိၣ်မးလီၤ, ခဲကီးတဘျီနီၤ ဘၣ်လံ. ကစၢ်ယွၤဘျုးလီၤ ယတဲနၤ. အဃိသတးဒီးန့ၣ် တၢ်ဆၢကတီၢ်တနွံအတီၢ်ပူၤန့ၣ် စ့ဟဲဝဲနုာ်လၢသုးရ့ၣ် 101 အဂီၢ်လၢပကလဲၤဟးအိၣ်သကိးန့ၣ် 528,019 ဘး, အဝဲန့ၣ်တၢတခါနီၤ, 528,019 ဘး, ခံခါတခါ လၢပှၤဖှီၣ်ပှၤယာ်အဂီၢ် ယအိးထီၣ်လိာ်ကွဲ စ့တဟဲဝဲနုာ်သပှၢ်ကတၢၢ်ကဒီးက့ၤ ယအိးထီၣ်လိာ်ကွဲ စ့ဟဲဝဲနုာ်သပှၢ်ကတၢၢ်က့ၤ, အဃိသတးဒီးန့ၣ် အဝဲစ့လၢပှၤဖှီၣ်ပှၤယာ်အဂီၢ်န့ၣ် ဟဲဝဲနုာ်ဝဲဒၣ်ခဲလၢာ်န့ၣ် 28,004 ပီၢ်, 28,004 ပီၢ်, ခီၣ်ထံးဖိယကဒွးလိာ်ကွဲပၠးဒီပုၢ်ဒီဝဲၢ်သ့ၣ်တဖၣ်နီၤ, 28,004 ပီၢ်ပာ်ဖှိၣ်ဒီး အဝဲ 528,019 ဘး တၢ်ဆၢကတီၢ်တနွံအတီၢ်ပူၤအံၤနီၤ တၢ်မၤဘူၣ်ခံကျိၤန့ၣ် စ့ဟဲဝဲနုာ်ဝဲဒၣ် 801,019 ဘး, 801,019 ဘး, တနွံအတီၢ်ပူၤလီၤ. ဘူးကတုၤတကလီၢ်ဃီ မ့ၢ်တပတုာ်ဘၣ်ဒီးတကလီၢ်ဘျဲၣ်အံၤတဲနၤ, အဃိသတးဒီးအဝဲအံၤန့ၣ် တၢ်ဘျုးတၢ်ဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ. မ့မ့ၢ်လၢယတဲမုၢ်ကီၢ် အဝဲလၢပှၤဖှီၣ်ပှၤနးအဂီၢ်န့ၣ် စ့ဟဲဝဲနုာ်ခဲလၢာ် 28,004 ပီၢ်န့ၣ် 28,004 ပီၢ်န့ၣ် ပသူကွံာ်အီၤဖဲန့ၣ်န့ၣ် 75,000 ပီၢ်လံ, 75,000 ပီၢ်န့ၣ် လၢဟံၣ်သၢဖျၢၣ်အဂီၢ်, လၢဒၢးသၢဖျၢၣ်အဂီၢ်, တိခိၣ်သဝီန့ၣ် လၢပဒီပုၢ်ဝဲၢ် ဟူပၢၢ်, ဟူပၢၢ်ကံ မၤစၢၤဝဲဒၣ်ဖဲန့ၣ်န့ၣ် ဒၢးခံဖျၢၣ်, ဒီးဖဲမဟါတနံၤန့ၣ် ပသရၣ်ဒိၣ်ဟဲလၢန့ၣ် မၤစၢၤဝဲဒၣ်တဖျၢၣ်, သရၣ်ဒိၣ်ဟဲလၢန့ၣ် အခိတၢ်န့ၣ် ခဲလၢာ်န့ၣ် ဒၢးဃုဖျၢၣ်, ဒၢးဃုဖျၢၣ်န့ၣ် အတၢ်န့ၣ်လွဲၢ်က့ၤတဖျၢၣ်ဒံးလီၤ, အိၣ်တ့ၢ်က့ၤဝဲဒၣ်ဒံးယဲၢ်ဖျၢၣ်ဒံး, သရၣ်ဒိၣ်ဟဲလၢ အစ့မၤဘူၣ်န့ၣ် ပကဘၣ်လဲၤမၤစၢၤဒံးပှၤဒၢးအိၣ်တ့ၢ်ဒံးယဲၢ်ဖျၢၣ်ဒံး, မ့ၢ်ဝံၤဘျီန့ၣ် ပတံၤသကိးတဂၤလၢအအိၣ်လၢ အဝဲ Columbus, Nebraska ဆှၢဃီၤကဒီးဝဲဒၣ်လၢပှၤဒၢးခံဖျၢၣ်အဂီၢ် 50,000 တၢ်မတၤအပိၣ်ဒံးယဲၢ်ပီၢ်, အပိၣ်ဒံးယဲၢ်ပီၢ်န့ၣ် ခဲလၢာ်န့ၣ်ကဲဝဲဒၣ် 55,000 ပီၢ်, အဝဲန့ၣ်ဒီးသရၣ်ဒိၣ်ဟဲလၢတၢ်န့ၣ်အိၣ်တ့ၢ်ယဲၢ်ဖျၢၣ်, ဒီးယသကိးလၢတပာ်ဖျါမံၤဘၣ်တဂၤလၢ Columbus, Nebraska န့ၣ် ခံဖျၢၣ်ကဒီး, ခံဖျၢၣ်ကဒီးဒၢးန့ၣ်ကဲဝဲဒၣ်နွံဖျၢၣ်, ဒီးဖဲမဟါကိၢ်ကိၢ်လၢၤလၢၤန့ၣ် အဝဲ Humto အ family မၤစၢၤကဒီးတဖျၢၣ် အဃိသတးဒီးန့ၣ် ခဲခါအံၤန့ၣ် ဒၢးဃိးဖျၢၣ် လၢပကဘၣ်လဲၤမၤစၢၤဒ်န့ၣ်လီၤ. ပန့ၢ်ဘၣ်စ့လၢဒၢးဃိးဖျၢၣ်အဂီၢ် အဃိသတးဒီးတနံၤညါအံၤန့ၣ် ယဆိကမိၣ်သးလၢ ဒၢးဃိးဖျၢၣ်န့ၣ် စ့မၤဘူၣ်န့ၣ် ပကလဲၤဟ့ၣ်လီၤလၢပှၤဒၢးခံဖျၢၣ်အဂီၢ်ဒီး ခံဖျၢၣ်အဂီၢ်ဒီး အဃိသတးဒီးကအိၣ်တ့ၢ်ဝဲဒၣ်ဒၢးန့ၣ် ဃုဖျၢၣ်ဒံး အဝဲအံၤန့ၣ် ကဲတၢ်ပာ်ဖျါ ကဲတၢ်ပာ်ဖျါတခါလၢ ပဒိးန့ၢ်ဘၣ် စ့မၤဘူၣ်သ့ၣ်တဖၣ် ဘၣ်မနုၤဃိလၢယဘၣ်ပတုာ်လဲၣ်န့ၣ် အဝဲ မ့ၢ်တဲလိၤလိၤန့ၣ် ပှၤလီၤဘှံးဖးဒိၣ်ညါ လီၤဘှံးလၢပှၤဖှီၣ်ပှၤနးတခါအံၤလီၤ. ဘၣ်စံၣ်သီၣ်ဘၣ်စံၣ်လီၤလီၤ ဖးယံၤ တၢ်လီၢ်ဒီးယအိၣ်တၢ်လီၢ်ဒီးယလဲၤဟ့ၣ်လီၤတၢ်န့ၣ် နလဲၤက့ၤဒီးကံလိ 300 ကိးမုၢ်နံၤလီၤ. အကံလိ 300 ကိးမုၢ်နံၤ လဲၤက့ၤ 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 တၢ်အဃိသတးန့ၣ်ဒီး ယဘၣ်ပတုာ်ဆိ, ယမ့ၢ်တပတုာ်ဆိဘၣ်ဒီး ဟဲဝဲနုာ်ရုၢ်ရုၢ်ဒုးဂ့ၤဂ့ၤဘၣ်ဒီး ယဘၣ်လဲၤငါအိၣ်က့ၤဟံၣ်လၢန့ၣ်လီၤ. လဲၤမၤစၢၤလိာ်တၢ်လၢန့ၣ်ပၤန့ၣ်ဘၣ်ဒီး အဃိသတးဒီးန့ၣ်ဒီး ဘၣ်စံးဘျုးစံးဖှိၣ်ဒီပုၢ်ဒီဝဲၢ်သ့ၣ်တဖၣ် တဂီၤညါအံၤ ဟဲတဲပၠးက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢ ဒၢးန့ၣ် လၢပကဘၣ်လဲၤမၤစၢၤန့ၣ် အိၣ်ဒံးဒၢးဃိးဖျၢၣ်ဒံး တနံၤညါဒ်ဆိကမိၣ်သးကလီၤစှၤန့ၢ်ပှၤခံဖျၢၣ် ကအိၣ်တ့ၢ်ဝဲဒၣ်ဃုဖျၢၣ်ဒံး အဃိသတးဒီး ယဘၣ်ကရီပတုာ်ဆိပာ်စၢၤ ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢဆှၢဃီၤတၢ်မၤစၢၤ ဒီး 25 သီမ့ၢ်တုၤဃီဘျီန့ၣ် ပကလဲၤဃီၤကဒီးလၢသုးရ့ၣ် 101 တၢ်ဟ့ၣ်သ့ၣ်တဖၣ်န့ၣ် ယဆိကမိၣ်သးလၢပကဘၣ်ကတီၤဃာ်မိၢ်မိၢ်နီၢ်နီၢ်လီၤ. ပစ့န့ၣ်န့ၢ်ဖးအါဖိညါ ဒီးယဆိကမိၣ်သးလၢတၢ်ဆၢကတီၢ်မ့ၢ်ဘၣ်န့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်ကထံၣ်ဘၣ်ယၤလၢ video ပူၤ ယကရၤလီၤပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တဂီၤညါအံၤဒီးပာ်ဖျါထီၣ်ဆိပာ်စၢၤပှဲၤအံၤလီၤနီၤ. တၢ်ဘျုးလီၤ.